တၢ်ဆဲးတၢ်လၤ, ဂုာ်ကျဲးစၢး မၤပျၢ်ထီၣ် ဆူဟီၣ်ခိၣ်နီၣ်ဘဲ ကျိာ်ဒီးကွဲးသီၣ်ထီၣ်ဝဲသတြူၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. Thank you, thank you. Thank you. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. သုတဘၣ်ဆိကမိၣ်က့ၤ ပ KNU KNLA တဂ့ၤ, နစကဲမူ ဖးဆါနံၤ စီၤသးဘိ ဖီကဲ သုတဘၣ်ဆိကမိၣ်က့ၤ KNU KNLA တဂ့ၤ. အဝဲဒၣ် လူဝံၤထူ နတလိၣ်တဲအါဒၣ်ဘၣ်, နတလိၣ်လဲလီၤ နတလဲ နတလိၣ်လဲလီၤလၢတၢ်ခံးကျါ နပျံၤတၢ်တဂ့ၤ တဲနၤ နၢ်ဟူဧါ. အအံၤ လဲလီၤလၢတၢ်ခံးကျါန့ၣ် ကွၢ်မဲာ်ထံကျါ ကွၢ် camera မးတဘူၣ်ဘၣ်. ယတဲပှၤလံ, မ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ, မ့ၢ်တဲထီၣ်တၢ်လၢ social media ပူၤန့ၣ် စကဲမူဖျါလီၤကီးလီၤ. စကဲမူတပျံၤဘၣ်, စကဲမူတပာ်တၢ်နီတမံၤဘၣ် ပခိၣ်ပနၢ်သုးမုၢ်သံၣ်ဘိန့ၣ်. စကဲမူကပာ်နီတမံၤမံၤဧါ, တၢ်စကဲမူန့ၣ် အဒိၣ်နမးဒံး နကီၢ်ခိၣ်နသုးမုၢ်သံၣ်ဘိတဒူၣ်န့ၣ်ဒံးဒီး စကဲမူဘၣ်လဲၤပျံၤမတဂၤလီၤ. နၤမးနိၣ်လၢနီၢ်ဝ့မး စကဲမူမးတပျံၤဒီး နမ့ၢ်နကွၢ်ယၤမ့ၢ်တမုာ်ဘၣ်နးနးန့ၣ် လူဝံၤထူ ဟဲလၢအမဲရကၤကီၢ်အံၤ နကထံၣ်ဘၣ်နမိၢ်ဖိသၣ်နက့နၤနၢ်ဟူဧါ. နတဲလၢနပၢ်သံလၢတၢ်ဒုးပျီပူၤ, နပၢ်သံန့ၣ် နပၢ်တသံလၢတၢ်ဒုးပျီပူၤဘၣ်. ပှၤသ့ၣ်ညါနပၢ်ဂ့ၢ်ဒီဒူၣ်နၢ်ဟူဧါ. နပၢ်မ့မ့ၢ်ပှၤမၤတၢ်ပၢၢ်ဆၢလၢအဂ့ၤကတၢၢ်တဂၤဒၣ်လဲာ်န့ၣ် အတသံလၢတၢ်ဒုးပျီပူၤဘၣ်. နပၢ်န့ၣ်အဆိက့သံ, နပၢ်န့ၣ်အဆိက့သံ, လၢခံန့ၣ်နမိၢ်န့ၣ်ဘၣ်လဲၤအိၣ်ဖဲလဲၣ်. နမိၢ်န့ၣ်သုမိၢ်တဂၤလီၤ သုကွၢ်မးတသ့ဘၣ်. သုမိၢ်မးန့ၣ် သုဘၣ်လဲၤပာ်ဘၣ်နီၢ်ဆိလၢပှၤသးပှၢ်ယိာ်ဒံး ပှၤကညီလၢအမ့ၢ်ဘူၣ်တၢ်န့ၣ် အလူဝံၤထူ, အတတဲလီၤ, နတဲလၢနအိၣ်ခိးယၤဒီးအံၤ ယလဲၤလီၤလံ နတဟဲဘၣ်လဲၣ်ဟါ. အအံၤ နလဲၤလီၤမးန့ၣ် နကွၢ် video မးတဘူၣ်ဘၣ်. အဃိသတးန့ၣ် ကတဲနၤလူဝံၤထူ နပၢ်န့ၣ် အဆိက့သံ, နပၢ်သံမး နမ့ၢ်တသ့ၣ်ညါဘၣ်န့ၣ် စကဲမူကတဲနၤ. ဝံၤန့ၣ်နမိၢ်န့ၣ်အိၣ်တ့ၢ်က့ၤတဂၤလီၤန့ၣ်, နနၤနမးန့ၣ် နဖိနမါမးတအိၣ်ဘၣ်. နမိၢ်တဂၤလီၤ နကွၢ်တကဲဘၣ် နဘၣ်လဲၤပာ်သးနီၢ်ဆိလၢပှၤသးပှၢ်ယိာ်န့ၣ်, န့ၣ်နကဲပှၤကညီတဂၤလၢမတၤတဂၤကလဲၤသူအီၣ်နၤလၢတၢ်ပၢၢ်ဆၢအပူၤလဲၣ်. ပှၤမ့ၢ်ကျိးန့ၣ် ပှၤမဲာ်သၣ်တဒ်သိးနၤဘၣ်. ပှၤလၢအကျိးန့ၣ် တပာ်အမိၢ်အပၢ်လၢ ပှၤသးပှၢ်ယိာ်ဘၣ်. နတဲယၤဖဲမဟါကၢၤကဲလဲၣ်, အဝဲဒၣ် နဝၤသးပှၢ်လီၤအဲၣ်ဖီ နဲနကဲမ့ၢ်မဆးမး ပသ့ၣ်ညါမး, နဝၤသးပှၢ်လီၤအဲၣ်ဖီ အပလိန့ၣ်နတဲဒၣ်န့ၣ်နီၤ, ယကဒိကနၣ်ကဒါနၤ. ဒုးသ့ၣ်ညါကဒီးမိၢ်ပှၢ်တဂၤလၢ ကတဲလဲၤရိၣ်လၢအလဲၤပာ်ဖျါသးလၢ Washington လၢကီၢ်အမဲရကၤမၤတၢ်န့ၣ်, အတဲဒၣ်သး ဘၣ်ယသးတမုာ်ဘၣ်နၤ. ပှၤလဲၤပာ်ဖျါသးလၢ Washington DC ဘၣ်သုသးမ့ၢ်တမုာ်ဘၣ်န့ၣ် အီသံလီၤသုသးကိးဂၤဒဲးန့ၣ်, အီသံလီၤသုသးကိးဂၤဒဲးန့ၣ် သုကွၢ်မ့ၢ်တမုာ်ဘၣ်, ဘၣ်သုသးသုမ့ၢ်သးဘၣ်ဒိတဘၢဘၢန့ၣ်န့ၣ်. တၢ်တခါအံၤ KTLA အပှၤတဲတၢ်ရဲၣ် ယကနၣ်ဘၣ်ယၤ အဘျီတဖၣ်အဘျီလံ အဘျီတဖၣ်အဘျီလံ, မ့ၢ်ဆိကမိၣ် နသးမ့ၢ်န့ၢ်တဘၢဘၢ နဘၣ်ဟးမၤသံအီၤမး, နသးမ့ၢ်န့ၢ်တဘၢဘၢန့ၣ် နဘၣ်မၤတၢ်တမံၤမံၤမး, ကဲသိးဒီးယၤစကဲမူန့ၣ်မး, ယမ့ၢ်အိၣ်မူဒံးန့ၣ် လူဝ့ၢ်ထူ, နကဘၣ်နၢ်ဟူဘၣ်ဒီး နကရၢမိၢ်ပှၢ်အဂ့ၢ်အကျိၤလၢအအၢအသီသ့ၣ်တဖၣ်န့ၣ် အါန့ၢ်ခါဆူညါဒံး, တကးဒံးဘၣ်န့ၣ် နကဘၣ်နၢ်ဟူဘၣ်ဒံး, ဒီဒူၣ်ဒီထၢလၢအတၢ်မၤအၢမၤသီထံဖိကီၢ်ဖိကမျၢၢ်, မၤနးမၤဖှီၣ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်ဒီဒူၣ်ဒံး. အဂ့ၤကတၢၢ်တခါလၢနကဘၣ်ဟးမၤသံအီၤလီၤမး စကဲမူန့ၣ်, နကွၢ်အီၤမ့ၢ်တမုာ်ဘၣ်တဘၣ်ဘၣ်န့ၣ် တလိၣ်မၤလီၤတၢ်, သးဒိလီၤနကိာ်လၢနီၣ်ဝ့ဘၣ်. ဟဲလၢယအိၣ်အံၤ, ယကဒိးထိနၤယၤန့ၣ် ယကဒိးလီၤန့ၢ်နၤတုၤလၢနထိယၤ တုၤလၢသံ တုၤလၢနမၤသံယၤန့ၣ်, ယတထိဆၢနၤဘၣ်. ယကစဲထိပၠးန့ၢ်နၤ အနမံၤနသၣ်မိၢ်မိၢ်နီၢ်နီၢ်ဒံး, ယကကွၢ်ပၠးစၢ်ကွၢ်ထံ, နသၣ်တံၢ်အိၣ်ထဲလဲၣ် ယတဲနၤ, နဝၤ, သးဒိလီၤနကိာ်ဖဲနီၣ်ဝ့တဂ့ၤ, ဟဲသးဒိလီၤလၢယအိၣ်ယမဲာ်ညါအံၤ, နမ့ၢ်အဲၣ်ဒိးနၢ်ကုလီၤတဲာ်န့ၣ် ဟဲဒံး. နနၢ်မး နဂံၢ်မးအဘျီတဘၣ်လၢၤဘၣ်. တၢ်ဃိန့ၣ် ယအဲၣ်ဒိးက့ၤတဲဆၢလၢယကလီၤ. အဝဲသ့ၣ်န့ၣ်မ့ၢ်ဟိးထီၣ်ဟိးထီၣ်န့ၣ် တဲဆါဒီးပရၢမိၢ်ပှၢ် ပသုးမုၢ်သံၣ်ဘိဂၤန့ၣ် ပှၢ်ယတူၢ်တန့ၢ်ဝဲနီၤ. နနၢ်ဘျီန့ၣ် တၢ်တဲဆူးတဲဆါန့ၣ် ဝဲဒၣ်ပတဟဲအိၣ်ဖျဲၣ်လီၤလၢပကတဲဆါတၢ်အဂီၢ်ဘၣ်. ပှၤမ့ၢ်တဲန့ၣ် ပဘၣ်တဲလီၤ. ပှၤမ့ၢ်အိၣ်ဃဲၤ ပအိၣ်ဃဲၤလီၤ. ပှၤတဲဒုးပတတဲဘၣ်ဒုး နဘၣ်ဆိကမိၣ်လၢပကဘၣ်အိၣ်ဃဲၤဝဲအလီၢ်အိၣ်ဝဲလဲၣ်နီၤ. ဘျီနၤ. ဘၣ်မၤကလဲၣ် မၤယၤတဘၣ်ဘၣ် ယတၢ်တခါ. နမၤတဘၣ် နဘၣ်ဟးဒိးနခံ, ဒိးနခံဖဲဒိးဝ့ပူၤန့ၣ်, ဝံၤန့ၣ်လဲၣ်န့ၣ် နီၢ်ဆၢတိၢ်တဂၤန့ၣ် အဝၤတအိၣ်ဘၣ်န့ၣ် လဲၤမၤဖဲန့ၣ်, ကဲကဲန့ၣ်မး, ပှၤကဲသိးဒီးပှၤပတဲလီၤတၢ်, သုကနၣ်တမုာ်ဘၣ်န့ၣ် သုတကနၣ်ဘၣ်လၢၤဘၣ်. ကဲသိးဒီးစကဲမူန့ၣ်, တၢ်တဲအၢတဲသီသ့ၣ်တဖၣ်န့ၣ်, ယမိၢ်ယပၢ်တသိၣ်လိလီၤန့ၢ်ယၤဘၣ်. ယတၢ်သ့ၣ်ညါယခိၣ်နူာ်အိၣ်လၢလၢပှဲၤပှဲၤလီၤ နဟါ, ဘျီမ့ၢ် ခီဖျိလၢပှၤတနီၤနီၤအထံၣ်ချီချီတသ့လၢၤဘၣ် လံၣ်ချီချီတသ့လၢၤဘၣ်အဃိန့ၣ်, စကဲမူဘၣ်ဟဲတဲအါလၢ လဲခိၣ် နဟါ လူဝ့ၢ်ထူ, ဘျီနၤ, သးဒိနၤ. ဒီးအဝဲသ့ၣ်လဲၤလၢ Washington DC ဒီးလဲၤပာ်ဖျါထီၣ်သးဒီး လဲၤအီၤလၢသုးကျိၤသုးကျါ မၤလၢသုးကျိၤသုးကျါဒီး KNU KNLA တမၤဘၣ်ဃးဘၣ်ဃးဒီးသုဒီး ပှၤလဲၤလၢ Washington DC န့ၣ် မတၤတဂၤလဲၤယၢၤထီၣ်န KNU KNLA အမံၤလဲၣ်. မတၤတဂၤမးတလဲၤယၢၤထီၣ်န KNU KNLA အမံၤဧါ နနၢ်ဘျီဧါ. ဟါ နနၢ်မ့ၢ်ဘျီန့ၣ် လဲၤခွဲးထီၣ်က့ၤနၢ်ဟ့ၣ်သူန့ၣ်, ဝံၤန့ၣ်ထီလီၤလၢအဝဲဒၣ် တၢ်ကနၣ်တၢ်န့ၣ် မၤတအၢက့ၤနၢ်န့ၣ် ဂ့ၤတမးန့ၣ် နၢ်ဟူတၢ်ဒံး. မတၤတဂၤလဲၤယၢၤထီၣ်န KNU အမံၤလဲၣ်. ကနဲလၢပှၤတဲပှၤ ပှၤကလုာ်အတၢ်ဘၣ်ကီဘၣ်ခဲ, ပပှၤကလုာ်အဘၣ်ထံၣ်မှံဟးဖျိး, ပပှၤကလုာ်ဘၣ်တၢ်ကီတၢ်ခဲလၢဒဲကဝီၤပူၤခဲကဲန့ၣ် ပှၤတဲမးန့ၣ် နၣ်ရံၣ်တအါထီၣ်ဘၣ်ခီ, လၢပှၤကဘၣ်လဲၤတဲလၢန KNLA, န KNU အဂ့ၢ်န့ၣ် မုၢ်လၢ်ဘၣ်တဂ့ၤ. တၢ်ကရၢကရိလၢ useless, တၢ်ကရၢကရိလၢအကံၢ်အကီတအိၣ်ဘၣ်, တၢ်ကရၢကရိလၢအမၤအၢမၤသီထံဖိကီၢ်ဖိ, မၤထီၣ်လၢတၢ်ကရၢကရိတစဲးဖိ, ဟးအီၣ်တူၢ်အီၣ်ကျိၤကမျၢၢ်, လံၣ်အီၣ်လီကမျၢၢ်, ဘျီၣ်မဲာ် နနၢ်ဘျီၣ်ဒၣ်, ကိးဝဲပဒိၣ်မတၤလၢပဒိၣ်, တၢ်ပှၢ်လံဒၣ်န့ၣ်, ပဒိၣ်မတၤ, ယကိးမံၤဘၣ်ဝဲ, တဲဒၣ်ဝဲလၢ ပှၤလဲၤလၢဟံၣ်ဝါန့ၣ် KNU ဘၣ်ဆီၣ်ထွဲဆါဆါန့ၣ် တမ့ၢ်ဒီးအတၢ်မၤ KNU အမ့ၢ်ပာ်လီၤသးလၢအမၤလၢအထံကီၢ်ဒီးပှၤကလုာ်အဂီၢ်န့ၣ်, တၢ်လဲၤပာ်ဖျါသးလၢအပှၤဒီတကလုာ်အဂီၢ်, အပှၤဒီတကလုာ်တၢ်တူၢ်ဘၣ်ခီၣ်ဘၣ်န့ၣ် အတကြၢးတဆီၣ်ထွဲယၤ. မ့မ့ၢ်ယဲန့ၣ်ခီဒုဒီး, ပယီၤသုးမီၤစိရိၤလၢဒုးသုလၢကဘီယူၤန့ၣ် သုကဘီယူၤဝဲလၢသုကဒုးဆၢကဒါန့ၣ်, ဟါ Ukraine ဒၣ်လဲာ်မးန့ၣ် ဃ့တၢ်မၤစၢၤလၢကီၢ်အမဲရကၤကီၢ်ခိၣ်, ထံဂၤကီၢ်ဂၤဘၣ်ကီဘၣ်ခဲ ဟးဃ့ထံဂၤကီၢ်ဂၤ တၢ်ဆီၣ်ထွဲမၤစၢၤ တၢ်ဆီၣ်သနံး နသုဝဲန့ၣ် သုဟးပာ်ဖျါသးကဲသိးဒီးပှၤတဘူၣ်ဘၣ်, ပှၤကလုာ်တၢ်ကီတၢ်ခဲသုဟးပာ်ဖျါတဘူၣ်ဘၣ်န့ၣ်မ့ၢ်ကဲ, နသုအဝဲအနီၢ်ကၠီမတၤဒုအိၣ်လဲၣ်. သုမ့မ့ၢ်ဘၣ်ဖုးပှၤမၤတၢ်လၢပှၤပှၤကလုာ်အဂီၢ်လီၤတံၢ်လီၤဆဲးန့ၣ်, တၢ်ဂ့ၢ်ဝဲအံၤတဆီၣ်ထွဲဘၣ်န့ၣ်, အလီၢ်တအိၣ်ဘၣ်. ကြၢးလၢဘၣ်ဆီၣ်ထွဲလီၤ. ဘၣ်မနုၤအဃိသးလၢသုတဆီၣ်ထွဲဘၣ်လဲၣ်. သုအီၣ်တူၢ်အီၣ်ကျိၤ ကမျၢၢ်ထံဖိကီၢ်ဖိတဘျဲဒံးဘၣ်. သုတလီကီန့ၢ်သုပှၤကလုာ်အတၢ်သဘျ့ဒံးဘၣ်အဃိသတးန့ၣ်, သုဟးပာ်ဖျါသုပှၤကလုာ်တၢ်ကီတၢ်ခဲတဘူၣ်ဘၣ်. အဝဲန့ၣ်ဖျါဝဲပျီပျီရှဲရှဲလီၤ. ယိၤခ့န့ၣ်လဲၣ် တၢ်ဘၣ်ဆီၣ်ထွဲ ပှၤလဲၤလၢဟံၣ်ဝါကၠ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 ါန့ၣ် အမဲာ်ညါန့ၣ်တဲဝဲ မၤလီၤ အတဲဝဲတဲဟးဂီၤတၢ် တဲနၤတၢ်တဲဟးဂီၤတၢ် ပှၤတဲဟးဂီၤနတၢ်န့ၣ် ပှၤတဲလၢလၢတဘျီမဲာ် ဘှဲၣ်မဲာ် အီၣ်ကမျၢၢ်ကပၢၤထံသးတဆးဘၣ်တဒူၣ်န့ၣ် ပှၤတဲဝဲ တၢ်လၢပှၤသုးမုၢ်သံၣ်ဘိန့ၣ် အတၢ်ကမၣ်တအိၣ်နီတမံၤမံၤဘၣ်. ပှၤသ့ၣ်ညါလီၤ ပှၤတၢ်သးဆးအိၣ်န့ၢ်နၤဒံး. ပှၤမိၢ်ပှၤတလဲၤပာ်လၢပှၤသးပှၢ်ယိၣ်ဘျီဒုး ပှၤကဟးတဲလီၤတၢ်ကဲသိးဒီးနၤတမ့ၢ်ဘၣ် နဝၤ လူဝံၤထူ နမိၢ်ဖျဲၣ်လီၤနၤ နပၢ်ဆိးက့သံဝံၤအလီၢ်ခံန့ၣ် နမိၢ်တဂၤလီၤ နကွၢ်တကဲဘၣ်. နကွၢ်ထွဲတန့ၢ်ဘၣ်. တဲလၢနကလဲၤမၤစၢၤသုးမုၢ်သံၣ်ဘိတကလးခံကလးတဂ့ၤ. နဝၤ နအံၣ်ဆါမးန့ၣ် နကွံာ်နခံထံၣ်ဆူတအိၣ်ဘၣ် နဘၣ်သ့ၣ်ညါလီၤနသး. ပှၤတၢ်တခါယကနၣ်နၣ်ဒ် ဘၣ်ဒိယသးဖးဆါန့ၣ် ဘၣ်ဒိနသးန့ၣ် အိလီၤကသံၣ်သးတၢ်ဆါန့ၣ် တဲလၢ KNU မၤဟးဂီၤ ပှၤလဲၤတၢ်ကၠါကၠါန့ၣ်မၤ KNU မၤဟးဂီၤတဟးဂီၤန့ၣ် အပဒိၣ်ပပှၢ်ဒၣ်လဲာ်န့ၣ် တဲဟးဂီၤဒံး. ဝံၤန့ၣ်သုတဲလၢ social media ဖီခိၣ်တဖျၢၣ်ဘၣ်တဖျၢၣ်လၢလၢ ပှၤမ့ၢ်လဲၤန့ၣ် ပှၤကဖီၣ်ပှၤညီ, ပှၤမ့ၢ်လဲၤန့ၣ် ပှၤက့ၤဆှၢလၢ နေပြည်တော်, သုမ့ၢ်လဲၤန့ၣ် ပှၤကဖီၣ်ဆှၢသုခဲလၢာ်ခဲဆ့, သုမ့ၢ်လဲၤန့ၣ် သုလဲၤပူထီၣ်လိထီၣ်တၢ်, သုတဲမး မျိုးမျိုးမ့ၢ် တၢ်သုတတဲဒီးသုကိာ်ပူၤန့ၣ် မတၤတဂၤတဲတၢ်တဒူၣ်န့ၣ်လီၤ. ဟါ တၢ်ဝဲမၤဟးဂီၤဝဲဧါ. သုမၤဟးဂီၤနာ်က့န့ၣ် အန့ၢ်ဖဲလဲၣ်. သုမၤဟးဂီၤနာ်က့အန့ၢ်ဖဲလဲၣ်. နသုဖျဲးနာ်က့လဲၤန့ၢ်ဖဲလဲၣ်. ပလဲၤတၢ်တဝီညါန့ၣ် ဂံၢ်ဆူၣ်နမးန့ၣ်လၢညါခါခံဝီဒံးနဟါ. တၢ်ပသးပတဲသုခဲလၢာ်ဒံးဘၣ်. ခိးကနၣ်ပၠး. ဝဲဒၣ်ပတလိၣ်ဘၣ် NUG လၢကဟး represent ပှၤဘၣ်. ပတလိၣ်ဘၣ်ပယီၤလၢကဘၣ်တဲခဲးန့ၢ်တၢ်လၢပဂီၢ်ဘၣ်. ပကဲပှၤကညီတကလုာ်, ပှၤကညီတဒူၣ်, ပှၤလၢအိၣ်ဒီးထံအကီၢ်, ပကစၢ်က represent လီၤ ပကစၢ်သး ပကစၢ်ကဒုးတၢ်လၢပကစၢ်လီၤ. ပတလိၣ်ဘၣ်ပယီၤဘၣ် represent ပှၤဘၣ် တိၢ်နီၣ်ဃာ်. သု KTLA တၢ်ကစီၣ်လၢကီၢ်ချၢတဖျၢၣ် ယအဲၣ်ဒိးတဲသု ဝံသးစူၤလီၤ, ယဃ့ဝံသးစူၤလီၤ, ယဃ့ဝံသးစူၤသုတပှၢ်တၢၢ်လီၤ. လဲၤဃ့ဝံသးစူၤလၢပှၤတဲအၢတဲသီတၢ်တဒူၣ်န့ၣ်, ပှၤလၢ social media ဖီခိၣ်လၢတဲအၢတဲသီဝဲဒၣ် အကစၢ်ပှၤကလုာ်တဘျဲဒံးဘၣ်တဒူၣ်န့ၣ်, မ့ၢ်လီၤမၢ်န့ၣ်, ယအမါခၣ်, ယကလီၤမၢ်ဒၣ်ဝဲ, တမ့ၢ်လၢယမၤအီၤ YouTube ပှ့ၤ Facebook ပှ့ၤအဃိ ယတဲဒၣ်လၢ social media ဖီခိၣ်ဘၣ်နဝၤ တၢ်မၤလၢယမၤခဲခဲအံၤန့ၣ် အ benefit တအိၣ်လၢယဂီၢ်နီတခါခါဘၣ်. နဝၤလူဝံထူ, နဟးထ့ နကစၢ်ပှၤတထ့မ့ၢ်တန့ၢ်ဘၣ်န့ၣ်, နလိၣ်ဟဲထ့ယၤတဂ့ၤ. နပှၤဒီတကတြူၢ်, ဒီတဒူၣ်ဒီတထၢမးန့ၣ် ဟဲထ့တန့ၢ်ဘၣ်. အဃိန့ၣ် ပှၤပျုၢ်ယဲသိးဒီးနၤန့ၣ်, အါထီၣ်နကိာ်ပူၤတဂ့ၤတဲနၤ, တပျံၤနၤနီတစဲးဘၣ်. ခါဆူမဲာ်ညါန့ၣ် သုမ့ၢ်မၤတၢ်တမံၤမံၤဂ့ၤ, သုလဲၤလၢဟံၣ်ဝဲဟံၣ်ဝါဂ့ၤ, သုမၤတၢ်တမံၤမံၤန့ၣ် သုတလိၣ်ယၢၤထီၣ် ပကရၢမိၢ်ပှၢ်ခဲအံၤ KNLA အမံၤ ကနၣ်မုာ်ဘၣ်. နကနၣ်တမုာ်ဘၣ် ယကယၢၤထီၣ်, ယကယၢၤကိးနံၤဒဲး, ယကယၢၤတပှၢ်ကတၢၢ်တုၤလၢနနၢ်ကုသွံၣ်လီၤ ယတဲနၤ. လၢသု KTLA ကရူၢ်ဒီးသုလဲၤလၢသုကရူၢ်ကရၢဒီး ဘၣ်မနုၤလၢပ KNU KNLA အဘၣ်လဲၤဆီၣ်ထွဲသုလဲၣ်. မၤတၢ်လၢပှၤကလုာ်ဒီတကလုာ်အဂီၢ်ဒီး, ပှၤလဲၤတၢ်လၢပှၤကလုာ်အဂီၢ်ဒီး, တဆီၣ်ထွဲဘၣ်ဒီး ခီဖျိလၢအသးကံၢ်အဃိန့ၣ်လီၤသု. ခီဖျိတလီကီအပှၤကလုာ်တၢ်တူၢ်ဘၣ်ခီၣ်ဘၣ်ထံဂၤကီၢ်ဂၤသ့ၣ်ညါဘၣ်လီၤသု. ခီဖျိလၢတအဲၣ်ဒိးလၢအထံသဘျ့ကီၢ်သဘျ့ဘၣ်လီၤသု. ဟါ ဒီးပ KNU KNLA ကတၢ်ကတၢ်မၤရဲၣ်န့ၣ်, သုလဲၤလၢသုကျိာ် သုမၤလၢသုကျိာ် သုအီၣ်လၢသုကျိာ်သုကျိာ်လီၤဒီး KTLA လဲၤလၢအကျိာ်, KTLA မၤလၢအကစၢ်ဒၣ်ဝဲအတၢ်ဖံးတၢ်မၤလီၤ. အတလဲၤဘၣ်ဆဲ KNU အဒံၣ်အဖိနီတဂၤက့ၤဘၣ်. အဘၣ်လီၤ. နထိး, နကျီၢ်, နပနၢ်, နတၢ်အုးတဒူၣ်န့ၣ် ဂီၤလီၤမုာ်ခိၣ်မုာ်တဒူၣ်တဒူၣ်တဲမုာ်တၢ်မုာ်. ပလဲၤအီၤန့ၣ် ပလဲၤဘၣ်ဆဲဝဲသ့ၣ်မနုၤလီၤမ့ၢ်ကါ. ပဘၣ်သးမၤဘၣ်သးတၢ်သဘျ့လၢကီၢ်သူလ့ၤအသုးမုၢ်ဒိၣ်တၢ်သဘျ့ဧါ, KTLA တၢ်သဘျ့ဧါ, မတၤဒုတၢ်သဘျ့လဲၣ် အဘၣ်ဆဲဝဲသ့ၣ်မနုၤလီၤမ့ၢ်ကါ. ဟါ, အဝဲသ့ၣ်ဘၣ်တဲက့ၤန့ၣ် ယနဘၣ်လီၤတဲယၤတဲဒၣ်လူဝံထူ, ယကပ့ၤပိာ်ရါန့ၣ်လၢညါခါန့ၣ် အိၣ်ခိးကွၢ်, ခီဖျိလၢဟံၣ်ဝါတၢ်ဂ့ၢ်ဝံၤလံအဃိန့ၣ်မး, ယကမၤပ့ၤပိာ်ယသးအါန့ၣ်န့ၣ် အလီၢ်လီၢ်ဒံး, တိၢ်နီၣ်ဃာ်, နအိၣ်လၢနီၣ်ဝ့, နကွၢ်ယၤတမုာ်ဘၣ်, နသူၣ်ထီၣ်သးထီၣ်ဟဲလဲၣ်လဲၣ်ယတဲနၤ, ယကလၢ်ပ့ၤပိာ်နမဲာ်သၣ်စ့ၣ်ထွဲစ့ၣ်ထွဲ ယကအီၣ်လၢာ်ပၠး, နနၢ်ကုနမဲာ်သၣ်ချံခဲလၢာ်ခဲဆ့ ဟဲပၠး ဟဲ, သးအံၤနံၤအီၣ်ဒၣ်ဖဲန့ၣ်တဂ့ၤ, ယကဘၣ်ဘီးဒံၣ်ဘီးဆံၣ်နၤလဲၣ်န့ၣ် ဟဲပၠး, နဝၤနကသ့ၣ်ညါဘၣ်အဆၢ, အဆၢအခါ ပှၤမုၢ်ပှၢ်တဲဝဲ, တဲဝဲလံဒီး ပှၤမုၢ်ပှၢ်လၢအိၣ်လၢသုး KTLA အိၣ်ပှၤန့ၣ် တဲဝဲလံဒီး, ပှၤတဲအီၤလၢသုလဲၤလၢဟံၣ်ဝါန့ၣ် ဘၣ်မနုၤသုတဒုးသ့ၣ်ညါ KNU ကရၢမိၢ်ပှၢ်လီၤဝဲ. န KNU ကရၢမိၢ်ပှၢ်န့ၣ် ပှၤဖံးပၠးဒံး, ပှၤဖံးန့ၣ် ပှၤဃ့လ့ၤဃ့လဲၢ်ဒံး ဝံၤန့ၣ် တၢ်ကရၢကရိလၢ Karen Organization လၢအမဲရကၤတဒူၣ်အံၤမးန့ၣ် ပှၤတဲလီၤဒံး ဟဲမၤသကိးတၢ်လၢပှၤညီ, အတဟဲဘၣ်, အဘၣ်လဲၣ်, ပှၤတဒူၣ်န့ၣ် ပှၤသူၣ်ကံၢ် ပှၤသးကါ ဖျါဖျါဖျါရှဲရှဲလီၤ. နဘၣ်မၤလၢပယီၤဟဲန့ၣ်, ဟးကၠီၤညါပၠးလၢပယီၤဒံး, ပယီၤဝဲကမၤသကိးလၢပှၤ, ကမၤန့ၢ်က့ၤပဝဲဒၣ်ပှၤကညီတၢ်ပၢလီၤသး, ကမၤန့ၢ်က့ၤကီၢ်ပယီၤတၢ်သဘျ့, ကမၤန့ၢ်က့ၤကီၢ်ပယီၤ democracy, န Karen Organization, န KNU န့ၣ် နဘၣ်ဟဲကိးန့ၢ်အီၤလၢပယီၤအဂီၢ်, နဘၣ်ဟဲကၠီၤလီၤန့ၢ်အီၤလၢပယီၤထံရူၢ်ကီၢ်သဲးအီၤ, နဟဲကၠီၤန့ၢ်အီၤပှၤကညီထံရူၢ်ကီၢ်သဲးမၤဝဲတမုာ်ဘၣ်, အဘၣ်လဲၣ်, တဒိးန့ၢ်ဘၣ်မဲာ်သၣ်ဘၣ်, တဒိးဘၣ်ဘၣ်, အဃိသတးန့ၣ် တၢ်လၢအဝဲသ့ၣ်တအီၣ်ဘၣ်ဘၣ်န့ၣ် အဝဲသ့ၣ်တဘၣ်သးမၤဘၣ် တိၢ်နီၣ်ဂၤ, မ့ၢ်တကျၢၤဘၣ်န့ၣ် အိၣ်လၢကစၢ်လီၤ. တဲဝဲဒီး ဘၣ်မနုၤအဃိလၢပဘၣ်ဒုးသ့ၣ်ညါကရၢမိၢ်ပှၢ်လဲၣ် တဲဝဲ, ဘၣ်မနုၤအဃိ ဘၣ်ဃးဒီးပှၤကလဲၤ DC ဂ့ၢ်န့ၣ် ပှၤတဲလီၤလၢလဲၤခိၣ်, ပှၤတဲပၠးပှၤမၤ live ဘၣ်လၢ social media ဖီခိၣ်, အပှဲၤဘျီလဲၣ် ပှၤဖံးလၢ media ခိၣ်ပှဲၤဘျီလဲၣ်. တုၤလၢခဲမးတၢ်လၢအတဖံးဘၣ်. အဝဲန့ၣ်န့ၣ် နသုတၢ်အိၣ်မူ သုတၢ်ဂံၢ်စၢ်ဘါစၢ်တလၢအဃိသတးန့ၣ် အနံၣ် 70 ဘျဲၣ် နသုတၢ်ပၢၢ်ဆၢန့ၣ် သုတမုၢ်လၢ်တၢ်သဘျ့မုၢ်နံၤဘၣ်န့ၣ် သုပတီၢ် ဒီးက့ၤထဲလဲၣ်ကရူၢ်ရၢ ပဘၣ်ဒုးသ့ၣ်ညါကဒီးမိၢ်ပှၢ်လဲၣ်, ပဘၣ်ဒုးသ့ၣ်ညါ KNLA လဲၣ်. တၢ်လၢ KNU KNLA န့ၣ် အမၤသကိးတၢ်ဒီးပယီၤ, အမၤ NCA အမၤသကိးတၢ်ဒီးပယီၤ အဖိပိာ်ခွါလိာ်သး ခီဖျိလၢနသုန့ၣ် တၢ်စဲးသွဲလၢပယီၤတရှင်းတလင်းဘၣ်အဃိန့ၣ် နသုကဟးတီၣ်ဖျါထီၣ်သုပှၤကလုာ်တၢ်ကီတၢ်ခဲလၢထံဂၤကီၢ်ဂၤ, သုတီၢ်ကဘူၣ်ဧါ. သုမ့ၢ်တီၢ်လီၤဒီး အမ့ၢ်က့ၤဃုသ့ၣ်ညါသုဂ့ၢ်သုကျိၤလၢသုမၤသကိးလၢသုဒုၣ်သုဒါလီၤဒီး သုပှၤကလုာ်ဘၣ်ကီဘၣ်ခဲဘၣ်လဲၤမၤစၢၤလၢတၢ်ဂ့ၢ်မတၤဒုလီၤ. ကဲသိးပူၤကွံာ်လၢညါခါန့ၣ် ပှၤလဲၤဝံၤ ကွဲးထူဝဲထီၣ်တုၤန့ၣ် တဲက့ၤဝဲကလဲၣ်, ကီၢ်ပယီၤန့ၣ် တၢ်မုာ်တၢ်ခုၣ်လံ, ဖဲလီၤတၢ်မုာ်တၢ်ခုၣ် စးထီၣ်လၢကီၢ်ခိၣ်, စးထီၣ်လၢကရၢခိၣ်သးက့ၣ်, တုၤလီၤလၢပှၤအီသံးပှၤအီပံၤဖိသးက့ၣ်. ပှၤယဲဒီးပယီၤ မၤမုၢ်ကျိၤဝဲၤကွာ်ဒီးပယီၤ, အမၤသကိးတၢ်ဒီးပယီၤ တဲဝဲ. သုနၢ်ဟူမ့ၢ်ယၤ, ပနၢ်ဟူဒီး တၢ်တဲဝဲန့ၣ် နတဲဒၣ်မးနပျးနမဲာ်သၣ်တဘူၣ်ဘၣ်နီၤဧါ. တၢ်ပနၢ်ဟူတလီၢ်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 ဒီး သု KTLA တမ့ၢ်တယါဝံၤဒီး တယါတဝံၤဘၣ်န့ၣ် မနုၤမးနလဲၤမၤလီၤ. KTLA တယါတဝံၤဘၣ်ဒီး ပှၤတမၢသုမၤဘၣ်. တယါတဝံၤဘၣ် သုတဲလၢအမ့ၢ်မၤ KTLA န့ၣ် ပှၤကဖီၣ်, ယအိၣ်ခိးကွၢ်ကီၢ်အမဲရကၤတဘ့ၣ် ယထံၣ်အီၤတဖီၣ်နီတဂၤဒံးဘၣ်. တၢ်မၤလၢသုမၤန့ၣ်မ့ၢ် ယတဲသု, တၢ်တဲလၢသုတဲန့ၣ် နသု proof တန့ၢ်နီတခါခါဒံးဘၣ်. လဲၤထွံၣ်နီၢ်ဆဲးတိၢ်တဒု, သုမ့ၢ်လဲၤပှၤကဖီၣ်သု, တၢ်န့ၣ်ပှၤလဲၤပူထီၣ်လီထီၣ်တၢ် ဖဲလီၤပှၤဖီၣ်ဘၣ်ညီ, ဘျီမဲာ် ပှၤသူဒီဒူၣ်, လၢဘီကျီၤလၢဒဲကဝီၤကိးဘ့ၣ်ဒဲး ပှၤစဲးသွဲးပှၤကမၤကီၢ်သူလ့ၤအါဒံး, ပှၤသူအဂၤထဲလံလဲၣ် နဘၣ်သးသ့ၣ်ညါ, ဟါ, ပှၤသူဒီဒူၣ်, နတဘၣ်သးသူဘၣ် မတၤမးတမၢနသူဘၣ်. ပှၤကညီလၢအပိာ်ကျိၤန့ၣ် တလဲၤပာ်အမိၢ်လၢ ပှၤသးပှၢ်ယိာ်ဘျီဒီး ဆ့ၣ်နီၤအီသံးဒီး ဟးတဲကြီတၢ်ဘၣ်နဟါ. နဖးကွံာ် နဖးပာ်မနုၤန့ၣ် တသီတဝၢ်န့ၣ် အဘၣ်စံၣ်ဒိၣ်ကလံ မၤဝဲတထံၣ်, မၤဝဲတထံၣ်, နတဲလၢနပာ်ဘၣ်သံလၢတၢ်ပၢၢ်ဆၢပူၤ, နကၠီဘၣ်သံလၢတၢ်ပၢၢ်ဆၢပူၤ, မ့ၢ်နကၠီတဒူၣ်န့ၣ်တကျိးဘၣ်လီၤသု, ဘၣ်သံန့ၣ်, လၢညါခါမးတၢ်ဒုးတၢ်ယၤမးတအိၣ်, မ့မ့ၢ်လၢနပာ်ကၠိဒ်တၢ်ဒုးတၢ်ယၤကအိၣ်ဧါသု, တၢ်သးနပာ်န့ၣ် ဟဲသံဖဲလဲၣ် သံမုာ်လၢတၢ်ဆါအီၣ်လီၤမၢ်. နဆိကမိၣ်န့ၣ် ပှၤပာ်သံလၢတၢ်ဒုးပျီပူၤန့ၣ် ထဲနၤတဂၤန့ၣ်, ပှၤပုၢ်အဝဲၢ်သံလၢတၢ်ဒုးပျီပူၤထဲနၤတဂၤန့ၣ်, ပှၤကွၢ်သုဘျီဘျီလီၤ, ပှၤတဲဒီးတဲဘၣ်, ပှၤသ့ၣ်ညါသုတၢ်, ပှၤသ့ၣ်ညါသုသုးကျိၤခဲလၢာ်ခဲဆ့လီၤ. သုတၢ်ပာ်သူၣ်ပာ်သးလၢ ပကရၢမိၢ်ပှၢ်ခဲန့ၣ် ဖီခိၣ်န့ၣ် ပှၤသ့ၣ်ညါခဲလၢာ်ခဲဆ့လီၤ, ပှၤတဲဒီးတဲသုဘၣ်. တဲမး, သုတဲမးကိးနံၤဒဲးလီၤမး, တဲဒီးတဲဒီးတဲကိးနံၤဒဲး, မ့ၢ်အဲၣ်ဒိးတဲဒုးသုတၢ်န့ၣ် သုဖုလီၤပျးလၢပှၤမဲာ်သၣ်ချံပူၤဒံးဧါသု. ဟါ တဲလီၤ. သုမ့ၢ်စဲးခီ KNU KNLA န့ၣ် သုထုးထီၣ် statement န့ၣ်ဝံၤလီၤ. ပှၤစၢ်မၤဘၣ် လၢနသု KNU န့ၣ် ကွၢ် KTLA မ့ၢ်နမၤန့ၣ် မၢထုးထီၣ် statement န့ၣ်, ထုးထီၣ်လၢဖျါထီၣ်လၢဟီၣ်ခိၣ်ဒီတဖျၢၣ်န့ၣ်, ဝံၤလၢခးသံဝဲခဲလၢာ်န့ၣ် သုကွၢ်တမုာ်ဒီး တမ့ၢ်ဧါ. သုခးသံလၢထံလီၢ်ကီၢ်ပူၤ မ့ၢ်လၢာ်ဘျီဒုဒီး သုမ့ၢ်န့ၢ်တၢ်သဘျ့ဒီး ခးသု. ယကွၢ်လီၤဂာ်လၢ KTLA မ့ၢ်တအိၣ်လၢၤဘၣ်န့ၣ် သုကန့ၢ်တၢ်သဘျ့မး. အဃိန့ၣ်မၤမး, သုအိၣ်လၢသုသုးက့ သုသုးရ့ၣ်, သုသုးမုၢ်သံၣ်ဘိ, သုတၢ်သိၣ်တၢ်သီ, သု constitution ထံရူၢ်ကီၢ်သဲး မ့ၢ်ဧါ. ပှၤကညီလၢအအိၣ်နီၤလၢသုမဲာ်ညါန့ၣ် ရှ့မး သုကွၢ်မ့ၢ်တမုာ်ဘၣ်န့ၣ်, အလီၤဂာ်ဘၣ်ယၤပယီၤန့ၣ် တမ့ၢ်လၢသုဒုၣ်သုဒါမုာ်, သုဒုၣ်သုဒါန့ၣ် ကဲထီၣ်ကဒါလၢကီၢ်သူလ့ၤအသုးမုၢ်ဒိၣ်အဂီၢ်မုာ်, မၤသု ဝံၤဘျီဒုးဒီး အဝဲဒၣ်ပှၤလၢထံချၢကီၢ်ချၢနာ်က့ဒုး, ပတၢ်တဲအိၣ်ပကဘၣ်တဲထီၣ်လီၤ. ဝံၤဒီးပတၢ်အတီၣ်ဖျါထီၣ်အိၣ် ပဘၣ်အတီၣ်ဖျါထီၣ်လီၤ. တဘၣ်ဆိကမိၣ်လၢ KTLA တအိၣ်လၢၤဘၣ်လၢထံလီၢ်ကီၢ်ပူၤ, ပအိၣ်လၢထံချၢကီၢ်ချၢပဃိဃဲးန့ၣ် ပကဘၣ်ဟးအိၣ်မူလီၢ်လီၢ်လီၤ. ပတၢ်မၤအိၣ်ပကဘၣ်စဲးမၤလီၤ. NUG မ့ၢ်ဟဲဒီးပကဘၣ်, ပတတူၢ်လိာ်ဘၣ်လီၤ. သုဘၣ်သးသူထီၣ်မတၤဒုးလဲၣ်သူထီၣ်ခီ, ကီၢ်သူလ့ၤသုးမုၢ်ဒိၣ်လၢထံလီၢ်ကီၢ်မုၢ်ဒိၣ် ပကသူထီၣ်က့ၤ ကီၢ်သူလ့ၤလၢ ကီၢ်အမဲရကၤ တဘၣ်ဆိကမိၣ်လၢ သုမ့ၢ်မၤကဲအံၤကဲနုၤန့ၣ် အကလီၤမၢ် မုၢ်လၢ်တဂ့ၤ. နဝၤ, တဘၣ်မုၢ်လၢ်နီၢ်ကဲးတဂ့ၤ, တလီၤမၢ်ဘၣ်. အအံၤ, ခီဖျိလၢတၢ်လဲၤဟံၣ်ဝါတခါအံၤ, ဝံၤလံန့ၣ်, ပကဟူးဂဲၤဒိၣ်နမးဒံးလၢအပူၤကွံာ်ဒံး, အိၣ်ခိးကွၢ် သုးမုၢ်သံၣ်ဘိတၢ်သိၣ်လိကအိၣ်ထီၣ်, ကသံၣ်တကပၤတၢ်သိၣ်လိနာ်က့ကအိၣ်ထီၣ်, ပကဟူးဂဲၤအါနမးဒံးလၢအပူၤကွံာ်ဒံး, အခိၣ်သတးန့ၣ် တချုးလၢပဟူးဂဲၤဆူၣ်ထီၣ်, ပသုးမုၢ်သံၣ်ဘိဒိၣ်ဒူၣ်ဒီထၢဒံးဘၣ်န့ၣ်, သုကဘၣ်ရှင်းချိ, သုမ့ၢ်ကိၢ်မ့ၢ်ဂီၤတၢ်တဘၣ်ဘၣ်အံၤန့ၣ်, သုမ့ၢ်တရှင်းချိဘၣ်ဒီး, လၢသုဂီၢ်တညီဘၣ်, သုမ့ၢ်သးဟ့အဝဲသ့ၣ်ဒ်သိးဒီးဒုၣ်ဒါန့ၣ် အဝဲန့ၣ် စကဲမူဟဲပလီၢ်နသု, မတဂၤမးတပာ်ပှၤကလုာ်လၢဒုၣ်ဒါဘၣ်. နသုခိၣ်နၢ်တဒူၣ်န့ၣ်လီၤ ပာ်ဝဲဒၣ်ကီၢ်သူလ့ၤသုးမုၢ်ဒိၣ်လၢဒုၣ်ဒါန့ၣ် တုၤဒၣ်လဲာ်လၢခိၣ်နၢ်လၢမၤသကိးလၢကီၢ်သူလ့ၤသုးမုၢ်ဒိၣ်သုထုးထီၣ် statement လၢကဘၣ်ဟးထီၣ်, ဝံၤန့ၣ်သုလဲၤကိးလၢကရၢထီၣ်ဆှံ ပှၤလၢအမၤသကိးတၢ်လၢပယီၤ ရှဲပယီၤသုလဲၤမၤသကိးတၢ်သ့, ပှၤလၢတရှဲပယီၤဘၣ်ခီဒုန့ၣ်, သုလဲၤကိးလၢကရၢထီၣ်ဆှံ, အဝဲန့ၣ်သုကံၢ်သုကၠီ, အဘၣ်လဲၣ်န့ၣ်, ပှၤလၢတမၤသကိးလၢပယီၤဘၣ်န့ၣ် သုကရၢမိၢ်ပှၢ်မၤသကိးတၢ်တသ့ဘၣ်. ပှၤလၢအမၤသကိးလၢပယီၤဒီးသုကရၢမိၢ်ပှၢ်မၤသကိးတၢ်သ့, အဝဲန့ၣ်န့ၣ် တၢ်အဆၢလီၤ. သုတၢ်ပာ်သူၣ်ပာ်သးလီၤ နဟါ. နဲဒိးအိၣ်လၢပှၤဖီခိၣ်လီၤ. ဒ်သိးပှၤဖဲညါအံၤ ဒံးဘၣ်န့ၣ် ကညီဒီကလုာ်မုၢ်နံၤသုတဘၣ်သးဝံၣ်လၢၤဘၣ်. ကညီဒီကလုာ်မုၢ်နံၤ အတဘၣ်ဃးလၢသုလၢၤဘၣ်. ထံကီၢ်တၢ်သးဝံၣ် ထံကီၢ်တၢ်သးဝံၣ်နာ်က့ အတဘၣ်ဃးဒီးသုဘၣ်. ထံကီၢ်တၢ် ထံကီၢ်နီၣ်တယၢ်နာ်က့ အတဘၣ်ဃးလၢသုလၢၤဘၣ်. သုတဘၣ်သူ သုတ မတၤလဲၤထုးထီၣ်အမဲာ်တခါန့ၣ်လီၤ ဟးထွံၣ် လၢနၤဟီ နတဘၣ်ဃးဒီးတၢ်နီတမံၤမံၤဘၣ်. နဝၤ ယတဲနၤ ယကသးဝံၣ်ဘၣ်နီၢ်ဆီထံကီၢ်တၢ်သးဝံၣ် ကိးနံၤဒဲးန့ၣ် ခီဖျိလၢနထုးထီၣ်အမဲာ်အံၤအဃိန့ၣ် ဝံၤန့ၣ်မ့ၢ် ပှၤကမၤမတၤဒ်မတၤဒ် ယကမၢပှၤသးဝံၣ်ဖးဒိၣ်ကံဘၣ်ဒံး, ယကမၢပှၤအိးထီၣ်လၢစီၤပီၤဖးဒိၣ်ကံဘၣ်ဒံး, ခီဖျိလၢနမဲာ်အံၤအဃိန့ၣ် တပျံၤနၤနီတစဲးဘၣ်ယတဲနၤ, ကယဲၢ်မ့ၢ်တၢ်လၢနတဲလၢမၤတဂ့ၤန့ၣ် ယကမၤကိးမံၤဒဲး ယကမၤအါန့ၢ်အလီၢ်ဒံး, တကးဒံးဘၣ်န့ၣ်မ့ၢ် ယကလဲၤလီၤလီၤန့ၣ် ယကအိးထီၣ်ထံကီၢ်တၢ်သးဝံၣ်လၢနတဲလၢမၤတဂ့ၤန့ၣ်လီၤ နဝၤ, ယမၤမုာ်ကတၢၢ်, ပှၤဒ်တဲယမၤဒ်မုာ် သုတဘၣ်သူကီၢ်သူလ့ၤ အနီၢ်ကစၢ်တၢ်သးဝံၣ်နီတခါလၢၤဘၣ်. အန့ၣ် KNU အဒံၣ်အဖိအတၢ်အိၣ်မူ တဲဒၣ်ဖဲလၢမ့ၢ်အီသံးအဆၢကတီၢ်လီၤ. အဃိသတးန့ၣ် KNU နာ်က့န့ၣ် အမၤတၢ်ပၢၢ်ဆၢနာ်က့ မၤလၢတၢ်အီသံးအီမ့ၤ, မၤဝဲဒၣ်ဒ်သိးဒီးတၢ်သမူတၢ်ဘှီး style အဃိသတးန့ၣ် အဒံၣ်အဖိဒုးအိၣ်ယဲန့ၣ်လီၤ. အဃိန့ၣ် တၢ်ပၢၢ်ဆၢနံၣ် 70 ဘျဲၣ်န့ၣ် တလဲၤထီၣ်ထီၣ်ဘးနီတကၠိဘၣ်. ဘၣ်မနုၤဃိလဲၣ်, ပဆၢဒၣ်လၢ ကဲ ဒီးဝဲ တဲတဘျီခံဘျီလံ တၢ်တဒ် ကၠီၤသိဝါတဂၤ, လူဝံထူတဂၤ, ကျိၣ်ဒိၣ်ထူတဂၤ, မီသၣ်တၢတဂၤ, ကရဲဟံရိၤတဂၤ, ကယဲၢ်မ့ၢ်ပှၤကညီလၢအထီဒါကီၢ်သူလ့ၤသုးမုၢ်ဒိၣ်န့ၣ်မ့ၢ် ယတဲသု, ဒုးယၤတဂၤဘၣ်လံ, သုတလိၣ်ဟးဒုးဝဲယီၢ်နီတဂၤဘၣ်. နဟါ, ဒီးပှၤကညီလၢမ့ၢ်ဘၣ်သးတဲယၤကွၢ်ယၤတမုာ်ဘၣ်တဒူၣ်န့ၣ်, မ့ၢ်တဲယၤန့ၣ် ကိးထီၣ်တမံၤမ့ၢ်ဘူၣ်ယၤန့ၣ်, မ့ၢ်တကိးထီၣ်တမံၤဘၣ် မ့ၢ်တဘူၣ်ယၤန့ၣ် တလိၣ်နီၢ်ဆိတဲယၤဘၣ်. အဘၣ်လဲၣ်န့ၣ် တၢ်လၢပှၤကညီတဂၤန့ၣ် သုမ့ၢ်ဘၣ်သးတဲအီၤန့ၣ်မ့ၢ်, သုကဘၣ်ကိးထီၣ်လၢအမံၤန့ၣ် အသ့ၣ်ညါလီၤအသး, မ့ၢ်အဘၣ်ဘှီလီၤသးဃီဧါ, မ့ၢ်အကဘၣ်တဲဆၢကဒါသုဒ်လဲၣ်န့ၣ် အကသ့ၣ်ညါလီၤသးမ့ၢ်, သုဘၣ်သးတဲပှၤကညီ, နသုကိးထီၣ်ပှၤအမံၤတဘူၣ်ဘၣ်, သုမၤလီၤလၢမုၢ်ထီၣ်ထံၣ်မုၢ်နတစဲးဖိ, ဘျီပှၤမ့ၢ်လဲၤတဲကမၣ်ဘၣ်သုန့ၣ် သုဟးသူၣ်ဂဲၤဖးကူထီၣ်ယတဲသု, တၢ်န့ၣ်ပှၤကိးဒၣ်တမ့ၢ်တၢ်ဒုးဘၣ်. တၢ်လၢတၢ်ဒုးန့ၣ် ပမ့ၢ်ဒုးလံဘျီန့ၣ်, ပဒုးလၢပသူၣ်ကံၢ်သးလဲပူၤလီၤ. ပတဟးဒုးလၢသွံကၠီၤ, ပျံၤတၢ်, ကဲသိးဒိကအိၣ်, စကဲမူတပၣ်ဘၣ်. အဃိန့ၣ်, ကဲသိးဒီးလၢ ထွံၣ်ဖဲမုၢ်ကတဒုန့ၣ်တဲဒၣ်န့ၣ်, အတဲဝဲဒၣ်, အတဲပလီၢ်ဒၣ် KNLA KNDO လၢသုးက့ယဲၢ်န့ၣ်, တဲဒၣ်လၢတဘၣ်ဃ့တၢ်မၤစၢၤလၢစကဲမူအအိၣ်တဂ့ၤ. ခဲကန့ၣ် စကဲမူမ့ၢ်မၢ မ့ၢ်တဲသု မ့ၢ်မၢသုန့ၣ် သုကဘၣ်မၤ. ယသးခုလီၤလၢနတဲဆိဝဲသ့ၣ်ယဲန့ၣ်န့ၣ်, ယစ့နာ်က့တအိၣ်ဘၣ်လၢကမၤစၢၤဝဲသ့ၣ်. မ့ၢ်ဘျီဒ်န့ၣ်, အထွံၣ်လီၤ, မ့ၢ်ဘျီဒ်န့ၣ်, အထွံၣ်တဒုန့ၣ်န့ၣ်, အထွံၣ်လီၤအဲၣ်ဖီတဒုန့ၣ်န့ၣ်, လဲၤပာ်လၢအဝဲဒၣ်အ Facebook မရၢမးတခဲဘၣ်. ကဲသိးစကဲမူမၤသုမၤတန့ၢ်နီတဂၤဘၣ်. သုမၤတသ့နီတဂၤက့ၤဘၣ်. န့ၣ်တဘျုးလၢန့ၣ်, ကီၢ်သူလ့ၤဒီတဘ့ၣ်န့ၣ် ပှၤသ့ၣ်ညါခဲလၢာ်လီၤ. နာ်က့န့ၣ် စကဲမူယဲဒၣ်တဲနၤ, နလဲၤလၢဟံၣ်ဝဲ, နတဲလၢ သုတလိၣ်သူၣ်ဆံးသးဆံးဘၣ်, သုသုးမုၢ်သံၣ်ဘိအိၣ်လၢထံလီၢ်ကီၢ်ပူၤ, လၢကီၢ်သူလ့ၤပူၤဒီဒူၣ်ဒီထီ, သုထံဖိကီၢ်ဖိအိၣ်လၢသုပှၤလၢကီၢ်သူလ့ၤပူၤဒီဒူၣ်ဒီထီ, တၢ်ရဲၣ်န့ၣ် ယထံဖိကီၢ်ဖိဒီဒူၣ်လၢထံလီၢ်ကီၢ်ပူၤ, ယသုးမုၢ်သံၣ်ဘိဒီဒူၣ်လၢထံလီၢ်ကီၢ်ပူၤ, KNLA KNDO န့ၣ် ကဲယသုးမုၢ်သံၣ်ဘိလီၤ. KTLA ကဲယသုးမုၢ်သံၣ်ဘိလီၤ. BGF ကဲယသုးမုၢ်သံၣ်ဘိလီၤ. DKBA ကဲယသုးမုၢ်သံၣ်ဘိလီၤ. သုးမုၢ်သံၣ်ဘိလၢဖီၣ်ထီၣ်စုကဝဲၤလၢအတဲဒၣ်လၢအတဲဝဲဒၣ်လၢအမၤလၢအပှၤကလုာ်အဂီၢ်န့ၣ် ယသုးမုၢ်သံၣ်ဘိခဲလၢာ်လီၤ. ယမ့ၢ်ဘၣ်သး ယစ့မ့ၢ်အိၣ်ဒီး ယမ့ၢ်ဘၣ်သးမၤစၢၤ ယမၤစၢၤ, ယစ့မ့ၢ်တအိၣ် ယတမၤစၢၤဘၣ်. အဝဲသ့ၣ်နာ်က့ မ့ၢ်ဟဲဃ့တၢ်မၤစၢၤ ယမၤစၢၤ, မ့ၢ်န့ၢ်ဒီး အဝဲဒၣ် ဟံးဝဲ ယမၤစၢၤ, ယမ့ၢ်တန့ၢ်အဒီးတဟံးတၢ်ဘၣ်. နမ့ၢ်ဘၣ်သးလဲၤမၤစၢၤ နလံာ်ဟဲထီၣ်လၢယအိၣ်ခံဘ့ၣ် ယလံာ် statement, ယကရှဲဃီၤန့ၢ်နၤ, မၤနီၤ, မၤကဲသိးယမၤ, နဟါ နစကဲမူ တၢ်လၢကီၢ်သူလ့ၤတဘ့ၣ်န့ၣ်အပူၤန့ၣ် ယအဲၣ်ဒိးတဲနၤရှဲရှဲဖိလီၤ. ဘၣ်ဃးလၢ KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KNLA PC မ့ၢ်ဂ့ၤ, BGF သုးမုၢ်သံၣ်ဘိမ့ၢ်ဂ့ၤ, DKBA ကၠိဖံးတၢ်ပတီၢ်မ့ၢ်ဂ့ၤ, တမ့ၢ်သုသုးမုၢ်သံၣ်ဘိဘၣ်တၢ်ဒ်န့ၣ်, တမ့ၢ်ယသုးမုၢ်သံၣ်ဘိဘၣ် မတၤသးမၤလဲၣ်. နၤန့ၣ်, ဟါ, နၤန့ၣ်ပာ်တၢ်လၢယသးပူၤန့ၣ် ပတဲသုလိၤလိၤလီၤ, တမ့ၢ်သုသုးမုၢ်သံၣ်ဘိဘၣ်တၢ်ဒ်န့ၣ်, သုသုးမုၢ်သံၣ်ဘိန့ၣ် အိၣ်ဒၣ်ထဲ KTLA အသုးဖိဖဲ ယတဲနၤလူဝံၤထူ, ပှၤထ့နၤန့ၣ် နထ့ယၤမ့ၢ်န့ၢ်န့ၣ် တဲနၤ, နတလိၣ်နီၢ်ဆိလၢနကဘၣ်လိၣ်ဟ့ၣ်လီၤမ့ၢ်ဘၣ်, ယအီသံလီၤပာ်ယသးဖးယံာ်လံ. ပှၤကဲသိးဒီးနၤန့ၣ်, ယပာ်ဒီးလၢတၢ်ကမှံၤလၢယကလဲၤထွဲအီၤလၢကျဲဒီး အကနိးယမဲာ်သၣ်ဒီးယကဖဲးလၢယခီလီၤ နသ့ၣ်ညါ, န့ၣ်နပတီၢ်လၢယဂီၢ်န့ၣ်, order ယၤတဂ့ၤ. နသ့ၣ်ညါ BGF ပှဲၤဂၤလဲၣ်. နသ့ၣ်ညါ DKBA ပှဲၤဂၤလဲၣ်. နသ့ၣ်ညါ KNLA KNDO ပှဲၤဂၤလဲၣ်. ဟါ, နကျၢၤသံဘၣ်တဲနၤ နမိၢ်တဂၤမးနကွၢ်တကဲဘၣ်န့ၣ်. တကဲဒီး သုးက့လွံၢ်တပြဲၤဘၣ်. လၢခံန့ၣ် သုမ့ၢ်တဲတၢ်န့ၣ် သုတဘၣ်အိၣ်ဒီးသုတၢ်ကိၢ်လၢ ပပှၤသုးမုၢ်သံၣ်ဘိလၢကီၢ်သူလ့ၤပူၤန့ၣ် အိၣ်ဒီး ယပှၤသုးမုၢ်သံၣ်ဘိလၢကီၢ်သူလ့ၤပူၤဒီဒူၣ်, ယပှၤသုးမုၢ်သံၣ်ဘိလၢကီၢ်သူလ့ၤပူၤဒီဒူၣ်, အိၣ်လၢတၢ်မဲာ်ညါဒီဒူၣ်, အိၣ်လၢကီၢ်သူလ့ၤဒီဒူၣ်, အိၣ်လၢတၢ်မဲာ်ညါဒီဒူၣ်, သူၣ်ဆံးသးဆံးတဂ့ၤ, သုပှၤကျိၤဒီဒူၣ်, ဟဲကးပ့ၤယကီၢ်ပူၤဒံးမးန့ၣ် နဟဲမး နမ့ၢ်ဘူၣ်ယၤန့ၣ် ဆိကမိၣ်လၢယပျံၤနၤန့ၣ်, ပှၤပျံၤနၤကျါယတပာ်ဘၣ်. ယသုးမုၢ်သံၣ်ဘိလၢကီၢ်ပူၤသူလ့ၤပူၤဒီဒူၣ်, ယသုးမုၢ်သံၣ်ဘိလၢတၢ်မဲာ်ညါဒီဒူၣ်, ယကမျၢၢ်အိၣ်လၢထံလီၢ်ကီၢ်ပူၤဒီဒူၣ်, ဟဲကးပ့ၤယကီၢ်ပူၤမးန့ၣ်, ဟဲကးပ့ၤယကီၢ်ပူၤမး, ဘိကန့ၢ်ယၤ တမီၢ်နၤန့ၣ်, တခီတဂၤန့ၣ်တဲနၤ, ဆိကမိၣ်န့ၣ်ယကပာ်လီၤထၢၣ်န့ၣ်, ဟါ, ယကထိၣ်ထံးပြၢခိၣ်သၣ်ဃံလၢနၤလီၤ ယတဲနၤ. ယတဲနၤလိၤလိၤလီၤ, တလိၣ်သုအိးထီၣ်သုထးခိၣ်ကန့ၣ်ဘၣ်. ယအိးထီၣ်သ့ဘၣ်လီၤ. ပှၤကနၣ်သုတၢ်တမုာ်နီတဂၤဘၣ်. ပှၤကနၣ်တမုာ်ဘၣ်, နလဲၤကွၢ်စကဲမူ YouTube view သ့ နလဲၤကွၢ်ဝဲလၢန KNU တဒူၣ်န့ၣ် YouTube view ဒီး လဲၤစကဲမူ YouTube view သ့ ပှၤကွၢ်ကနၣ်တမုာ်ဘၣ်. တလိၣ် jealousy ဘၣ်. တၢ်မၤလၢယမၤနမၤတသ့ဘၣ်. ယကအါထီၣ်ယကီၢ်ပူၤကိးနံၤဒဲးကိးနၤဒဲးတုၤလၢနဘၣ်အီသးတၢ်ဆါကသံၣ်နိၣ်ခိးကွၢ်. နတလိၣ်ဘျံးခိၣ်ဘျံးခံဘၣ်နီၤ စကဲမူတဲနၤ နတလိၣ်ဘျံးခိၣ်ဘျံးခံဘၣ်. နဆၢထၢၣ်လၢ KTLA အကရူၢ်ကရၢန့ၣ် ဆၢထၢၣ်တုၤလၢ တစိၤလၢနသးန့ၣ်ဝံၤ ဖဲယကဆၢထၢၣ်, ယဆၢထၢၣ်လၢ BGF နာ်က့ တမ့ၢ်နတၢ်ကိၢ်တၢ်ဂီၤဘၣ်. ယဆၢထၢၣ်လၢ KNU နာ်က့ တမ့ၢ်နတၢ်ကိၢ်တၢ်ဂီၤဘၣ်. ယဆၢထၢၣ်လၢ KTLA နာ်က့ တမ့ၢ်နတၢ်ကိၢ်တၢ်ဂီၤဘၣ်. ယဆၢထၢၣ်လၢ DKBA နာ်က့ တမ့ၢ်နတၢ်ကိၢ်တၢ်ဂီၤနီတခါခါဘၣ်. နၤန့ၣ်နကဟဲယၤမဲာ်ယတဲနၤ, ယကထိၣ်ထံးပြၢခိၣ်သၣ်ဃံလၢနၤလီၤ. နမ့ၢ်ပာ်သးလၢနသူၣ်ဟ့သးဟ့ယၤတဘၣ်ဘၣ်န့ၣ် ဟဲလၢယအိၣ်ယတဲနၤ, ယကစးထိန့ၢ်နၤမံၤကၠၢ်ကၠၢ်နနၤ, ယကမၢနထိယၤတုၤလၢသံလီၤ, တီၢ်သံယၤန့ၣ် ထိလၢစုခိၣ်သးလီၤ, ထိတုၤလၢသံ, နထိယၤမ့ၢ်တသံဘၣ်မ့ၢ် နဘိကက့ၤတုၤဘၣ်လၢနီၣ်ဝ့ သုတလိၣ်ယိးကဒါဘီဘၣ်, ပှၤလၢကတဲသုန့ၣ် အိၣ်ဒီဒူၣ်ဒီထၢခဲန့ၣ်, ပှၤဘၣ်သးတဲ, ပှၤတဲစကဲမူအံၤ 2 နံၣ် 2 နံၣ် 3 နံၣ်လံ, တဲသိး လီၤအဲၣ်ဖီတဲမ့ၢ်တနံၤသၢပူၤလွံၢ်ပူၤ, နဆီဖါကီၢ်တဒူၣ်န့ၣ် တဲမ့ၢ်တနံၤသၢပူၤလွံၢ်ပူၤ, နတကျ့မဲာ်မ့ၢ်ကွၢ်လီၤမ့ၢ် camera မ့ၢ်လဲၤတကျ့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 န့ၣ်, တဲမ့ၢ်တနံၤတဝီခံဝီ, နသရၣ်သိဝါလၢဟးမၤပှၤမုၣ်ပှၢ်အခံ, ဘၣ်ထီၣ်ရူထီၣ်တ့န့ၣ် နာ်က့တဲမ့ၢ်တနံၤတဘျီခံဘျီ, နကၠီမူရၤန့ၣ် တဲမ့ၢ်ခံဘျီသၢဘျီ, နနီၢ်ဆဲးတိၢ်ဒီးမး ကၠီၤတၢ်မ့ၢ်တၢ်တီဒီးမး, ဖဲန့ၣ်အါထီၣ်လၢနၤတဂၤဒံး, သုတဲမ့ၢ်ကိးနံၤဒဲး, စကဲမူတဂၤတလီၤဘျဲး, တၢ်အိၣ်မူ, ကဲသိးဒီးနၤတမီၢ်န့ၣ်, ကဲသိးဒီးနၤတမီၢ်န့ၣ်, လူဝံၤထူ, တဲနၤ, ကထိၣ်ထံးပြၢခိၣ်သၣ်ဃံလၢနၤလီၤ. သုဒီဒူၣ်ဒီထၢလံ, ခါဆူညါန့ၣ် ထံလီၢ်ကီၢ်ပူၤန့ၣ် ပှၤကတဲအီၤသုဒီဒူၣ်ဒီထၢ, ပှၤတဲသိးစကဲမူရၢ ပှၤတဲအီၤမ့ၢ်သံန့ၣ်မး, သံလၢထုးလံ. ခီဖျိလၢသုတၢ်တဲဆါ ပခိၣ်နၢ်ပသုးမုၢ်သံၣ်ဘိအဃိန့ၣ် ပခိၣ်နၢ်ပသုးမုၢ်သံၣ်ဘိတူၢ်တကဲလၢၤဘၣ်. ပှၤကညီလၢအတူၢ်တကဲဘၣ်န့ၣ် အီၣ်တူၢ်အီၣ်ကလိာ်တၢ်ဒူၣ်န့ၣ်လီၤ. ပှၤကညီလၢအတူၢ်ကဲအိၣ်ဒီဒူၣ်စကဲမူတဲဒၣ်န့ၣ် နသ့ၣ်ညါ, ပှၤကညီလၢတူၢ်စကဲမူတၢ်တဲန့ၣ်ဒီဒူၣ်, ပှၤကညီလၢ ကနၣ်စကဲမူတမုာ်ဘၣ် ကွၢ်စကဲမူတမုာ်ဘၣ်တဒူၣ်န့ၣ် ပှၤကညီလၢအီၣ်တူၢ်အီၣ်ကလိာ်ကမျၢၢ်ထံဖိကီၢ်ဖိ, ပှၤကညီလၢအီကသံၣ်ယါမး, အီတၢ်မူၤတၢ်ဘှီး, တၢ်လၢစကဲမူတစဲးဘၣ် အဝဲသ့ၣ်မၤဝဲတဒူၣ်န့ၣ်လီၤ ကွၢ်စကဲမူတမုာ်ဘၣ်, နဟူဧါ ကဲသိးဒီးနၤန့ၣ် ဒၢလၢတၢ်မဲာ်ညါန့ၣ် ဘၣ်ကီကီစ့ ဘၣ်သးဝံၤလီၤဒိၣ်ဘၣ်, တူၢ်သံတူၢ်ဆါသး သုးမုၢ်သံၣ်ဘိဘၣ်တူၢ်ဆါသး, ဘၣ်သးဝံၤလီၤဒိၣ်န့ၣ် မနုၤအဃိလီၤ. နသုခံဂၤနုာ်ခိၣ်နၢ်မးတကျိၤဒီး, သုးမုၢ်သံၣ်ဘိဘၣ်ဖှီၣ်ဘၣ်နးဝဲ, တၢ်တခါန့ၣ်ဒ်စကဲမူတသမၢနီတခီခီဘၣ်. နကဟဲဟ့ၣ်ယၤ order, က့ၤတူၢ်လီၤက့ၤနခံပူၤန့ၣ်ဘၣ်လီၤနၤန့ၣ် နၢ်ဟူဧါ, ဖျီမ့ၢ်, ဒီးတဲ, ပသုးမုၢ်သံၣ်ဘိလၢသုးက့ 5 န့ၣ် ဘၣ်စကဲမူတဲလၢအမၤစၢၤလီၤသုနၤလီၤ ကျိၣ်စ့ 1 ကလး 2 ကလး တၢ် 1 ကလး 2 ကလးမ့ၢ် ယမၤစၢၤလီၤတၢ်လၢသုးက့ 5 န့ၣ် ယကဘၣ်တဲနၤ 1 ကလး 2 ကလးဘၣ် နကမၤစၢၤဧါ, နကမၤစၢၤဧါ. ယသးမုာ်လီၤ နမ့ၢ်မၤစၢၤဘၣ်န့ၣ် တလိၣ်လၢမၤစၢၤ KTLA ဘၣ်, မၤစၢၤန့ၢ်ယၤ KNLA KNDO န့ၣ်ဘၣ်လီၤ. ယသးမုာ်လံ, နလိၣ်ဘၣ်လံဧါ, ယကဆှၢဃီၤနၤလံာ်ခံဘ့ၣ်ထီၣ်လၢယအိၣ်, အလိၣ်ဝဲဒၣ်ခီၣ်ဖံး စု ဒၤမံ နမ့ၢ်ကမၤဃီန့ၣ် ကဆှၢဃီၤန့ၢ်နၤမး. အဘီၣ်လီၤယၤက့ၤ, ဒီးယၤနာ်က့ခဲခဲအံၤ တၢ်ဖံးတၢ်မၤၡိးဖံးပူၤယဲလၢယကဃုတၢ်ဆီၣ်ထွဲမၤစၢၤ. နတဘၣ်ဆိကမိၣ်လၢအဝဲဒၣ် KNLA KNDO န့ၣ် ယမၤစၢၤလၢယမၤ ဖဲလၢယဆီၣ်ထွဲမၤစၢၤ KTLA တဂ့ၤ. နမ့ၢ်ဘၣ်သးမၤန့ၣ် ယကဆှၢနၤခဲလၢာ်ခဲဆ့လီၤ. ဒီးယၤနာ်က့တၢ်မၤဘီလီၤယ့လီၤ. တမ့ၢ်လၢယမၤချုးယဘၣ်, ယမၤတန့ၢ်က့ဘၣ်. ပမ့ၢ်မၤစၢၤန့ၣ်ကဲန့ၣ် န့ၢ်ကီးဘၣ်, ပအဲၣ်ဒိးဒုးသ့ၣ်ညါဝဲဒၣ် ဟ့ၣ်ပလီၢ်ဝဲဒၣ်ပသုးမုၢ်သံၣ်ဘိလၢသုးက့ 5 န့ၣ်, ခီဖျိလၢပအဲၣ်ဝဲသုဒီးပတဲသုလီၤ, ပအဲၣ်ဘၣ်ပသုးမုၢ်သံၣ်ဘိ ပအဲၣ်ဝဲသုဒီးပတဲသုလီၤ. ဘၣ်ဃးလၢနီၢ်စကဲမူမၤစၢၤလီၤသုကဲ 1 ကလး 2 ကလးန့ၣ် သုမ့ၢ်တူၢ်လိာ်န့ၣ် ခါဆူညါ နီၢ်စကဲမူတဲသု သုမ့ၢ်တကနၣ်အကလုၢ်ဘၣ်န့ၣ် နီၢ်စကဲမူကဖျါလီၤသုဒၣ်လဲာ်, အဲၣ်ဒိးဟ့ၣ်ပလီၢ်သု နီၢ်စကဲမူမၤစၢၤတၢ်တနံၣ်ခံနံၣ်မးတကးလၢၤဘၣ်. အလဲၤဟ့ၣ်လီၤမတၤတဂၤ order လဲၣ်. နီၢ်စကဲမူအတၢ်ဆိကမိၣ်ဆိကမး, နီၢ်စကဲမူအခိၣ်နူာ်မ့ၢ်အိၣ်တမီၣ်ဒ်သိးဒီးနသုဒုးဘၣ်သ့ၣ်, ကဲသိးသုတဲန့ၣ် အပတီၢ်ကအိၣ်မး. အခိၣ်နူာ်န့ၣ်တအိၣ်ကဲသိးသုဘၣ်. အတၢ်ဆိကမိၣ်အပတီၢ်တတုၤသိးသုဘၣ်. ကဲသိးနီၢ်ဆံးလၢယိၤကီၢ်တဂၤန့ၣ် နာ်က့တနံၤညါအံၤ တဲဝဲဒၣ်လၢ ဟ့ၣ်ပလီၢ်ဝဲဒၣ်ညီက့, ယဆှၢန့ၢ်နၤလံာ်ဝံၤလံနီၢ်ဆံး. ပှၤသုးမုၢ်လၢဝဲန့ၣ်သုးက့ 5 လီၤ လံာ်ခံဘ့ၣ်. နမၤမ့ၢ်တန့ၢ်အီၤဒီး နဆှၢလၢပှၤနီၣ်ဝ့တဂၤအံၤအိၣ်အံၤ မၤဝဲန့ၢ်ဝဲဒၣ်. အဃိသတးန့ၣ်ဒီးမၤခီ, သုမၤလၢသုပှၤကလုာ်အဂီၢ်လီၤ. ပှၤမၤပှၤသုမ့ၢ်တဲဘၣ်န့ၣ်, မၤသုကစၢ်န့ၣ် မၤလၢပှဲၤဒ်သိးဒီးပှၤညီန့ၣ် ယတၢ်အိၣ်မူပူၤ ယသ့ၣ်ညါလီၤယသးလၢ ယမ့ၢ်မၤစၢၤပှၤညီတဂၤန့ၣ်, ယမၤစၢၤနၤစ့ဝဲန့ၣ် ကဘၣ်မၤန့ၢ်ယတၢ်ဝဲလီၤ. ယသ့ၣ်ညါသးလၢယဟး order ပှၤညီနီတခီခီဘၣ်. တုၤဒၣ်လဲာ်လၢကၠိ ပဆှၢဖိဒံဖိသၣ်လၢကၠိန့ၣ်, နဘၣ်သးထီၣ် line မနုၤလဲၣ်, နမ့ၢ်ထီၣ်လံာ်စီဆှံကၠိမးပကဆှၢနၤ, နမ့ၢ်ထီၣ်ကသံၣ်တၢ်မၤလိမးပကဆှၢနၤ, နမ့ၢ်ထီၣ်ဝဲဒၣ်ကၠိသရၣ်မုၣ်တၢ်မၤလိမးပကဆှၢနၤ. ကၠိဖိဖဲလဲၣ်တဂၤလၢစကဲမူဆှၢဘၣ်လၢကၠိန့ၣ်, စကဲမူ order အီၤပှဲၤဂၤလဲၣ်, လဲၤဃုသ့ၣ်ညါပၠး. တၢ်လၢပတၢ်အိၣ်မူအပတီၢ်မ့ၢ်အိၣ်တထဲန့ၣ်န့ၣ်, ပတဘၣ်လိၣ်ဟးပထိၣ် ပတဘၣ်လိၣ်ဆိကမိၣ်လၢပှၤဃၣ်ဃၢၤနာ်က့ ကအိၣ်မူအပတီၢ်ကဲသိးဒီးပှၤတဂ့ၤ. တၢ်လဲၤခီဖျိတဒ်သိးဘၣ်. တၢ်ပာ်သးတဒ်သိးဘၣ်. တၢ်ကူၣ်ဘၣ်ကူၣ်သ့ပတီၢ်န့ၣ် ပတတဲဘၣ်. တၢ်သးဆးနာ်က့န့ၣ် အတဒ်သိးဘၣ်. အဃိသတးန့ၣ် သုပတီၢ်မ့ၢ်အိၣ်ထဲလၢလၢ သုမ့ၢ်ကိၢ်မ့ၢ်ဂီၤဒၣ်ထဲလၢ သုမၤစၢၤတၢ်ဝံၤ သုတဲကဒါတၢ်န့ၣ် ခီဖျိလၢသုကစၢ်လဲၤခီဖျိဘၣ်အဃိသတးန့ၣ် သုတဲယၤလီၤမး. ယၤပှၤဟဲလံၣ်ယၤ, ပှၤဝၤသံ ပှၤဝၤမတၤဒုမတၤဒု ယမၤစၢၤလီၤပှၤညီ, လၢခံန့ၣ် အဝၤတသံဘၣ်မနုၤနာ်က့ ယတဲလီၤပှၤညီလၢ social media ဖီခိၣ်ပှဲၤဘျီလဲၣ်. တၢ်လၢပှၤကညီန့ၣ် ပှၤတဂၤပတသ့ၣ်ညါပှၤတၢ်အိၣ်သးဘၣ်. နဆိကမိၣ်ဒၣ်ရဲၣ်လၢယကစၢ်အိၣ်ယဲအဃိန့ၣ် ပှၤတဂၤနာ်က့ကအိၣ်ယဲန့ၣ် နမၤလူၤဝံၤထူ မၤလိအါထီၣ်တၢ်အံၤတဲနၤ. နသးပှၢ်တထဲအံၤ နမါတအိၣ်နီတဂၤဘၣ်အဃိသတးန့ၣ် နခိၣ်နူာ်တဆှံဘၣ်. အဃိသတးန့ၣ် ဒ်သိးဒီးလၢယတဲသုလီၤ. KNLA KNDO မ့ၢ်လိၣ်ဘၣ်တၢ်ဆီၣ်ထွဲမၤစၢၤန့ၣ် လဲၤလၢလူဝံၤထူအိၣ်န့ၣ် အမၤစၢၤဝဲဒၣ်န့ၣ် တၢ်လၢယမၤန့ၣ် အမၤဝဲဒၣ်သ့ခဲလၢာ်အဃိသတးန့ၣ်ဒီး သုလဲၤစဲးသွဲအီၤန့ၣ်လီၤ. ဒီးနီၢ်ဆံးနာ်က့ နတူၢ်လိာ်ပှၤတဂၤတၢ်တဲအဃိသတးန့ၣ် ဆှၢနၤလံာ်ခံဘ့ၣ် စဲးသွဲက့ၤဖါတံၢ်လၢလၢ ဟဲဃ့ယၤတၢ်မၤစၢၤတဂၤန့ၣ် ဝံၤန့ၣ် တဲသကိးက့ၤတၢ်, နမၤလၢနကစၢ်မ့ၢ်တန့ၢ်ဘၣ်ဒီး စဲးသွဲလီၤသးလၢလူဝံၤထူတဂၤလၢလၢ ကီၢ်ချၢအံၤ ဒ်သိးဒီးလၢလၢသုကမၤသကိးဒီး သုမၤစၢၤက့ၤသုသုးမုၢ်သံၣ်ဘိလီၤဒီး ယဲယတဘၣ်လိာ်မၤက့ၤဘၣ်မး. သုမ့ၢ်သးကွၢ်လၢယကတဲသုသုးမုၢ်သံၣ်ဘိန့ၣ် ဘီၣ်လီၤယၤဖးဒိၣ်ညါ. အဃိသတးန့ၣ် နီၢ်ဆံး လူဝံၤထူ လံာ်န့ၣ်ယဆှၢန့ၢ်နၤန့ၣ် ခီဖျိလၢနတဲယၤနာ်က့ နပျံၤယၤအဃိန့ၣ် န block ဃာ်ယၤမး. ယ Facebook န့ၣ် အိၣ်သၢဖျၢၣ်န့ၣ် နတသ့ၣ်ညါဘၣ်အဃိန့ၣ် န block ယၤလၢစကဲမူတဖျၢၣ်န့ၣ်အဃိန့ၣ် ယထံၣ်နၤဘၣ် ယကွၢ်နၤတန့ၢ်ဘၣ်. နတဲပှၤညီ န block ပှၤညီ, တဲပှၤညီကိးပှၤမံၤတဘူၣ်ဘၣ်အိၣ်တနီၤ. မၤပ့ၤပိာ်သးလၢပှၤကျါလၢခံဘၣ် မ့ၢ်တဲဆၢဘျီ နတဲလၢတမၤပ့ၤပိာ်သးဘၣ်အိၣ်တနီၤ. အဃိန့ၣ်အဲၣ်ဒိးတဲသု, သုတအဲၣ်ဒိးလၢယမၤစၢၤ KNLA KNDO ဘၣ်. ယၤမးန့ၣ် တစ့ဝံၤစါနီၢ်ဆိသုးမုၢ်သံၣ်ဘိဘၣ်. တဘျီတခီၣ်န့ၣ် ယကွၢ်အဝဲသ့ၣ်ယသးကညီၤဘၣ်ဒီး ယမၤယဖျ့စံ, ယမၤပှဲၤန့ၢ်အဝဲသ့ၣ်တဘျီတခီၣ်ဃီလီၤ. ယၤန့ၣ် ယအာရုံစိုက်လၢ အဝဲဒၣ်တၢ်တဒူၣ်န့ၣ်ဘၣ်. ယပှၤကၠိဖိအိၣ်ဒီဒူၣ်လၢယဘၣ်မၤပှဲၤန့ၢ်အကၠိလဲ ဝံၤန့ၣ် ယဘီဒဲအိၣ်ဒီဒူၣ်လၢယကဘၣ်ဃုန့ၢ်အတၢ်အီၣ်တၢ်အီပှ့ၤ, တလါဂီၢ်တလါဂီၢ်. သုတကပၤန့ၣ် sorry လီၤမး. သုမ့ၢ်ကိၢ်မ့ၢ်ဂီၤတဘၣ်ဘၣ်န့ၣ် လ့မ့ၢ်ဟဲထီၣ်န့ၣ် ကဆှၢဃီၤလၢသုအိၣ်ဒီး မၤမ့ၢ်လၢပှဲၤ, မၤမ့ၢ်မိၢ်နီၢ်ဒ်သိးဒီးယမၤန့ၣ် သုမ့ၢ်ကိၢ်မ့ၢ်ဂီၤန့ၣ်, သုမၤမ့ၢ်တန့ၢ်ဘၣ်ခီဒုန့ၣ်မး, အဝဲန့ၣ်န့ၣ် နသုသးကိၢ်ဒၣ်လၢ ပကတဲလဲၣ်, သု jealous မးနီၤ, မနာလိုစိတ်, မဲာ်ဆှးမ့ၢ်သ့န့ၣ် တၢ်တဲယဲသိးသုတဲအံၤမးန့ၣ် သုတဲတဘူၣ်ဘၣ်. နသုတဲယၤတဒူၣ်န့ၣ်န့ၣ် မ့ၢ်ယကသံကွၢ်ဝဲသုဒံး, နသုတဂၤစုာ်စုာ်န့ၣ် မ့ၢ်သုဟံးမူဒါ, သုဆှၢဖိဒံဖိသၣ်လၢကၠိ, သုမၤစၢၤကၠိသ့ၣ် ဘီဒၢသ့ၣ်အိၣ်က့ၤဧါ. ဝံၤန့ၣ်သုးမုၢ်သံၣ်ဘိဖဲလဲၣ်တကပၤလၢ ဝံၤန့ၣ်သုးမုၢ်သံၣ်ဘိဖဲလဲၣ်တကပၤလၢသုမၤစၢၤဘၣ်လဲၣ်. Proof ဘၣ်ယၤဒ်, ယဲယ proof သုအိၣ်ဒီဒူၣ်. ယမၤစၢၤသုးမုၢ်သံၣ်ဘိန့ၣ် ယလဲၤတီၢ်လၢလဲခိၣ်ပှဲၤဘျီလဲၣ်. ယတဟးတီၢ်ထီၣ်လဲခိၣ်နီတဘျီဘျီဘၣ်. မၤမ့ၢ်တသ့ကဲသိးပှၤညီဘၣ် နတလိၣ်သးကဲၤပှၤညီဘၣ်. ယကတဲနၤ ယဲလၢသုးတကပၤန့ၣ် sorry လီၤမး. အဘၣ်လဲၣ်န့ၣ် ယဲယတၢ်ကိၢ်တၢ်ဂီၤသုးတကပၤတအိၣ်ဘၣ်. လိၣ်ဝံၤထူ, ကဲသိးနတဲလၢ မၤ KNU တၢ်နီတမံၤဒံး မၤဝဲဒၣ်န့ၣ် ယကမၤခဲလၢာ်. နဝၤ တၢ်လၢနတစဲးဘၣ် ယကမၤခဲလၢာ်. ပှၤပျံၤနၤကျါန့ၣ် ယတပာ်ဘၣ်. ပှၤဟ့ၣ်လီၤပှၤ, ပှၤဟ့ၣ်ယၤအမဲာ်န့ၣ် ကဘၣ်မ့ၢ်ဝဲဒၣ်ပှၤပိၢ်စၢ်ကဲလဲၣ် နတသ့ၣ်ညါဘၣ်. တမ့ၢ်ပှၤပိၢ်စၢ်ကဲသိးဒီးနၤဘၣ်. တမ့ၢ်ပှၤပိၢ်စၢ်ကဲသိးဒီးလၢ န NCA တဲအၢတဲသီ KTLA တဖှဲးန့ၣ်ဘၣ်. နသုဒီဖှဲးမးန့ၣ် ဒုးယၤတဂၤဘၣ်လံတဲနၤ, ကဲသိးကျိဒိၣ်ထူတဲဒၣ်ကထ့ KTLA တဂၤလီၤ. ဟဲထ့ယၤတဂၤမ့ၢ်န့ၢ်န့ၣ်ဘၣ်လံ ကျိဒိၣ်ထူန့ၣ်. ပှၤယုၢ်သးမံၤမ့ၢ်ဘူၣ်တဂၤန့ၣ် ကျိဒိၣ်ထူမတၤမးတပျံၤဘၣ်. ပှၤညီသိးကျိဒိၣ်ထူပမ့ၢ်ပျံၤန့ၣ် ပတဲဆၢနီတဘျီဘျီဘၣ်. နဝၤ ဘူၣ်သုကိးဂၤ တဂၤမးတပာ်လီၤထၢၣ်ဘၣ်. တၢ်ဒုးက့ၤစးထီၣ်ကဒါဒီးလံတဘျီညါအံၤ မၤပျး စမ်းပြမး နသုတမီၢ်န့ၣ် KTLA အပှၤမၤတၢ်ကစီၣ်ဖိပှဲၤပှဲၤအံၤန့ၣ် တဟးအ့ၣ်လိာ်သးလီၤညီ တတဲဆၢသုဘၣ်. နဝၤ ယၤတဂၤလီၤ ယကထ့သု. သုတဘၣ်တဲလၢကျိဒိၣ်ထူကထ့ KTLA ကိးဂၤဒဲး မ့ၢ်ဟဲထ့ဆိစကဲမူအံၤ ဟဲထ့ဆိစကဲမူတဂၤဘၣ်လီၤ ကျိဒိၣ်ထူန့ၣ် ဃဲသဲမုၣ်လၢလဲၤစ့တအိၣ်ဘၣ် ဟဲဃ့ထ့, လဲၤစ့တအိၣ်ဘၣ် နထ့မ့ၢ်တန့ၢ်န့ၣ် လဲၤစ့အိၣ်တဒူၣ်န့ၣ် မုၢ်လၢ်တဂ့ၤ ကျိဒိၣ်ထူ. စမ်းပြမး နဝၤ တၢ်လၢသုတစဲးဘၣ်န့ၣ် ယကမၤကိးမံၤ သုတဘၣ်သးနၢ်ဟူယတဲဆါ KNU ဘၣ်. ပှၤဆှၢထီၣ်တၢ်ကစီၣ်အိၣ်ဒီဒူၣ်လဲၣ်န့ၣ် ခဲမုၢ်ဆ့ၣ်န့ၣ် ကနၢ်ဟူဘၣ်လီၤ. ကတဲတနံၤတပိၤ တနံၤတပိၤ တနံၤတနၣ်ရံၣ် တနံၤတနၣ်ရံၣ် ကိးနံၤဒဲး. တၢ်လၢသုတစဲးဘၣ်န့ၣ် ယကမၤကိးမံၤ. ဝံၤန့ၣ် ယလဲၤလီၤမ့ၢ်ဝံၤန့ၣ် လဲၤဆၢန့ၢ်လူဝံၤထူန့ၣ်, တဲအီၤစကဲမူတဲလီၤ KNU လီၤလံ, ကမၤတုၤလၢနသးတၢ်ဆါထိ, နအိၣ်လီၤကသံၣ်သးတၢ်ဆါ, ယတဲနၤ စမ်းပြမး. ခဲဟ့ၣ်လီၤတၢ်ကလုၢ်, နဟဲဟ့ၣ်တၢ်ကလုၢ်လၢယၤ, sorry, နဟဲဟ့ၣ်တၢ်ကလုၢ်ကမၣ်. အဃိန့ၣ်လၢနီၢ်ဆံးအိၣ်န့ၣ် ယဆှၢဃာ်လ့ၤခံဘ့ၣ်, မၤ တလါအတီၢ်ပူၤန့ၣ်မၤ, လ့ၤခံဘ့ၣ်န့ၣ်က့, လ့ၤခံဘ့ၣ်န့ၣ်, မၤမ့ၢ်လၢပှဲၤထီၣ်န့ၣ်, က့ယိၤန့ၣ်ကလၢာ်တကလီၤလီၤ. က့ယိၤန့ၣ်ကလၢာ်တကလီၤလီၤ. မၤလူဝံၤထူ လၢနီၢ်ဆံးခံဂၤန့ၣ်, ဃုသုသကိး, နသုပှၤတဲတၢ်ကစီၣ်ဖိလၢ KNU အကျါအိၣ်ဒီဒူၣ်, ဃုမၤပှဲၤ, ပျးစကဲမူသု တၢ်ဖံးတၢ်မၤတခါခါ, မၤဒံး, စကဲမူမၤ စကဲမူဘၣ်ပျးသုအလီၢ်တအိၣ်ဘၣ်. သုတဲလၢမၤ, တလိၣ်ဃ့တၢ်မၤစၢၤလၢစကဲမူအမ့ၢ်ဧါ, သုကမၤမ့ၢ်ဧါ, မၤအံၤ ယဟ့ၣ်လီၤသုလံ, တလါအတီၢ်ပူၤန့ၣ် ယကဘၣ်သ့ၣ်ညါတၢ်စံးဆၢလၢသုမၤဝံၤ, တလါအတီၢ်ပူၤမ့ၢ်တန့ၢ်ဘၣ်ခီဒုန့ၣ်, အဝဲန့ၣ်သုညၣ်နမးယၤလံ, က့ၤစၢလီၤက့ၤသုကိးတဂၤတဂၤန့ၣ်, ဟဲထိၣ်တြီသးလၢယၤနီတဂၤတဂ့ၤ. ထံလီၢ်ကီၢ်ပူၤဝဲသုးမုၢ်သံၣ်ဘိန့ၣ် ယသုးမုၢ်သံၣ်ဘိကိးဂၤဒဲးလီၤ. KNLA ယသုးမုၢ်သံၣ်ဘိလီၤ. KNDO ယသုးမုၢ်သံၣ်ဘိလီၤ. BGF, DKBA, PC, KTLA ယသုးမုၢ်သံၣ်ဘိကိးဂၤဒဲးလီၤ. ကနၣ်မ့ၢ်တမုာ်ဘၣ်သံကွံာ်, နဝါ, ကနၣ်မ့ၢ်တမုာ်ဘၣ်သံကွံာ်, အီသံလီၤနသးန့ၣ်. ကွၢ်ယၤမ့ၢ်တမုာ်ဘၣ်တဒူၣ်န့ၣ်ခီဒုန့ၣ် ဟဲမၤပ့ၤပိာ်သးလၢယကျါတဂ့ၤ. မ့ၢ်တဲတၢ်ကစီၣ်န့ၣ် တဘၣ်လိၣ်တဲပ့ၤပိာ်လၢယၤဘၣ်. မ့ၢ်ဘၣ်သးတဲန့ၣ် ကိးလၢယမံၤတဲယၤ. ဝံၤန့ၣ် ပမ့ၢ်ဘၣ်သဲးလိာ်သးန့ၣ် သဲးလိာ်သး, ရှင်းရှင်းလီၤဝဲန့ၣ်. ဝဲန့ၣ်မ့ၢ်ပှၤကိးဒၣ်အဘူၣ်တၢ်, ယသွံၣ်န့ၣ် အတသူဘၣ်အတဝါဘၣ် ယသွံၣ်န့ၣ်အဂီၤ. အဃိန့ၣ် ယမ့ၢ်ဘူၣ်ပှၤတဂၤန့ၣ်န့ၣ် ယမ့ၢ်လဲၤတဲအီၤန့ၣ် ယကယၢၤလၢအမံၤလီၤ. အဝဲန့ၣ်မ့ၢ်အကိးဝဲအဘူၣ်တၢ်, နဝါ, မ့ၢ်တဘူၣ်ဘၣ်န့ၣ် ပ့ၤပိာ်တဂ့ၤ. မ့ၢ်တဘူၣ်ဘၣ်န့ၣ် တလိၣ်တဲဆိတဂ့ၤ. ကိးထီၣ်လၢယမံၤယသၣ်န့ၣ် အိၣ်ဒီးတၢ်သးပှၢ်တဒုဒံး, မၤပ့ၤပိာ်သး တၢ်သးပှၢ်အိၣ်တဒု. ယကထ့န့ၢ်သုတဂၤလီၤ ယတဲသု. တဘျီညါအံၤ စကဲမူန့ၣ် အပှဲၤထီၣ်ဒီးလံ, ထ့သုန့ၢ်လံ. အဃိန့ၣ် နၤလၢဂ့ၤကိးဂၤဒဲး message လိၤလိၤလၢလူဝံၤထူအအိၣ်န့ၣ်, ပှၤဘူၣ်နၤန့ၣ် အိၣ်လၢအမဲရကၤကီၢ်အံၤ ဟဲ, နဝၤ, နၤန့ၣ် ယဃ့ဘူၣ်နၤလၢထိၣ်ထံးပြၢခိၣ်သၣ်ဃံလီၤ တိၢ်နီၣ်ဃာ် ဟဲ. ပှၤမၤအီၤဒီးမၤတသ့ဘၣ်, ပှၤမၤကွၢ်တမုာ်ဘၣ်. လံာ်န့ၣ်ဆၢလၢနီၢ်ဆံးအိၣ်ခံဘ့ၣ်, မၤပှဲၤ, တလါအတီၢ်ပူၤမၤ, ပှၤကလုာ်တၢ်မၤဒီး, မၤတၢ်တခါန့ၣ်တက့ၢ်, မၤတၢ်တခါန့ၣ်တက့ၢ်. ယမ့ၢ်ဘၣ်သးမၤ ယမၤ, ယမ့ၢ်တဘၣ်သးမၤ ယအိၣ်အဘၣ်လီၤ. တၢ်မ့ၢ်သးသုမ့ၢ်ဘၣ်သးလၢသုအစွန်းန့ၣ်ယၤ သုဖျဲးန့ၣ်ယၤ သုဝဲဒၣ်န့ၣ်ယၤဒီး, မၤသ့, စ့တကလီၢ်လၢစ့ယိၤန့ၣ်, စ့ dollar လၢအမဲရကၤန့ၣ် သၢမၢလီၤ. အဃိန့ၣ်သုမၤန့ၢ်လီၤမး သုပှၤအိၣ်ဖှဲၣ်စံဒီဒူၣ်ညါ, ယဲယမ့ၢ်မၤ ယတမၤလၢယပှၤဖှဲၣ်စံဘၣ်, ယမၤတဂၤလီၤ. အဃိသတးန့ၣ်, မၤ, မိၢ်မးန့ၣ် လုၢ်အီၣ်တန့ၢ်ဘၣ် ဘၣ်လဲၤပာ်လၢ အဝဲဒၣ်ပှၤသးပှၢ်ယိၤ, အိၣ်ဒီးတနီၤဒီး ကမၣ်ဟး ဘၣ်လီၤဝဲဒၣ်ထိၣ်တၤထံကဲး, လံၣ်ထံ, ဟးခးလံၣ် ဟးဆါလံၣ်, ဘၣ်လီၤလံၣ်ထံကဲး, မ့ၢ်န့ၣ်ဘၣ်ဟးဃ့လၢပှၤအိၣ်, ဝံၤန့ၣ်ဘၣ်လဲၤလီၤ casino လဲၤ, အိၣ်ဒံး ပမၤတၢ်မ့ၢ်တန့ၢ်ဘၣ်န့ၣ် ပအိၣ်ဃဲၤပံးပထးခိၣ်, သုပံးသုထးခိၣ်တန့ၢ်ဘၣ်န့ၣ်သုမၤ. အဃိသတးန့ၣ် နၤလၢဂ့ၤကိးဂၤဒဲးလီၤ, message လိၤလိၤလၢလူဝံၤထူအိၣ်လီၤ, နမ့ၢ်ဘူၣ်ယၤန့ၣ် ဟဲယကထိၣ်ထံးကိးသၣ်ဃံလၢနၤ.